ပုၢ်ဒီဝဲၢ်, တနံၤညါအံၤ အိၣ်ဒီးတၢ်တိာ်ပာ်လၢကလဲၤတၢ်မၤစၢၤ လဲၤမၤစၢၤတၢ် လၢမဲၢ်တရံး, ဒီးထံၣ်ဝဲဒၣ်ဒ့ခွါတဂၤဖိးလီၤဝဲ တၢ်ဖုပှၢ်ဟဲစံၣ်ထံဒိၣ်တဂၤ, ဝံၤဘျီန့ၣ်ဒီး ပာ်ဒၣ်အဖိခံဂၤ, ကးဝံၤကးဝီၤဝဲဒၣ်တၢ်ဖုပှၢ်တဂၤန့ၣ် အမၤတၢၢ်ပှၤတဲဝဲ အမၤတၢၢ်ပှၤလၢအဖိ တဂၤန့ၣ် အက့ၢ်အဂီၤတဂ့ၤဘၣ်. ခိၣ်သၣ်ခံဖးဒိၣ်ဖးဆါတခါန့ၣ် မ့ၢ်မနုၤတဆါလဲၣ်တသ့ၣ်ညါဘၣ်. အဃိသတးန့ၣ် ယကွၢ်ဒီးတၢ်နးတချုးတၢ်တခါန့ၣ်, ယကွၢ်လီၤသးကညီၤဘၣ်ယၤဒီး အဃိန့ၣ် တနံၤညါအံၤ အိၣ်ဟးထီၣ်လၢမဲၢ်ဆီးလံ ခဲခါ 9 နၣ်ရံၣ်, ဟးထီၣ်လၢမဲၢ်ဆီးကနီၣ်ကါဘၢဘၢလီၤ ဘၣ်လဲၤနုာ်လီၤလၢကနဲစုတဘျးဒံး. အဃိသတးန့ၣ်ဒီး ဒုးကွၢ်ဆိဘၣ်စၢၤတံၤသကိးသ့ၣ်တဖၣ်တၢ်အိၣ်သးနီၤ. ကလဲၤတၢ်ဒုးဘၣ်ဘိလီၤသိလီၤ, ဘၣ်ဘိလီၤသိ ဘၣ်မၤပှဲၤထီၣ်သိတစဲး, ဝါ, တၢ်တဒူၣ်ဘၣ်ဒီးပှၤကလဲၤမၤစၢၤတၢ်ဖှဲးလဲၤလဲၤလီၤ တၢ်တဒူၣ်န့ၣ်. လီၤသိတကဲးဖိ မၤပှဲၤထီၣ်သိလံ. ပကဘိလီၤသိပှဲၤပှဲၤလီၤ. ကနၣ်ခီန့ၣ်မ့ၢ်ကလၢာ်ဆှါလဲၣ်နီၤ ခိးကွၢ်ကၠူဝဲလၢန့ၣ်ဒံး န့ၢ်ဘၣ်ကိးပှ့ၤ, န့ၢ်ဘၣ်ကိးပှ့ၤ 128 ဘး. 128 ဘး. နကွၢ်ဒ်ဘိလီၤမ့ၢ်ကလၢာ်ဆှါလဲၣ်နီၤ. ကလၢာ်ဒ်ကလၢာ်အါန့ၢ် 128 ဘးတဟီအံၤဖိန့ၣ်. ပှၤလၢန့ၣ် ဘိကီၢ်ဂုာ်မုၢ်ကီၢ်စဲး, ကီၢ်ဘျဲၣ်လံ, ချ့ဘၣ် နွံပီလံ, နွံပီလံ, ပီလံ, ပီလံ, ပီလံ ပှၤချ့ဘၣ်နၤဧၢ, အိၣ်တုၤတမၢယၤ, တၢ်သိသ့ၣ်အါယဲနၤ, ပှၤဘၣ်ဒီးတမၢလီၤ. ကိညါကဲဖိ, လဲၤတမၢဒီး အဝဲကစၢ်ဖိသ့ၣ် 28 ဘးန့ၣ်, ဝဲကီၢ်ဖဲဒၢး, ဘၣ်ကီၢ်ဝံၤ, အမ့ၢ်ကီၢ်ဝံၤလၢအပှ့ၤဒိၣ်ဒုးတန့ၢ်ဘၣ်န့ၣ်, တခွး 65 ဘးညါ တမၢဖီဒ်န့ၣ်ယၤနီၤ, တမၢ, န့ၢ်ထံခံကိ, ဒီးတဝီညါန့ၢ်တထံအီၤ လၢညါတန့ၢ်ထံလီၤတခီဒီး, န့ၢ်တထံခံကိ, ဝါ, လၢညါဘိလီၤသိအဆဲဖျၢၣ်အံၤန့ၣ်, တမ့ၢ်တၢ်တဖျၢၣ်အံၤဘၣ် ပီထီထီန့ၣ် အါတက့ၢ်တန့ၢ်ကျီထံဘၣ်, အယံာ်ယံာ် နဟ့ၣ်ဝဲဒၣ်တဘျီ ဘိလီၤသိဝံၤလံ, တမၢတမၢ, ဘၣ်ဂုာ်လီၢ်ခံကဲးကနၤတၢ်တခါအံၤ, ဘၣ်ဂုာ်ဝဲ မဲာ်ချံမိၢ်မုၢ်ဂၤလဲၤကၠီၣ်ကါလီၢ်ခံ, ကဒံကဒီးဃီ, ဒူမဲာ်ညါတတီၤကဒီး, ခဲအံၤလီၤ. ကဲ, ပကထံၣ်လိာ်သးဒီးပသရၣ်တဂၤအံၤ, အဝဲသးကမၤစၢၤဝဲဒၣ်က့ၤ တဲဝဲဒၣ်, ဒီးနဟဲကၠီၤလိာ်အရၣ်, ဒိၣ်ဖဲလဲၣ်, လၢလၢ်ဖဲလဲၣ်, အိၣ်ဖဲတနီၤ, ဒီးပသ့ၣ်ညါ, ဒီးအသ့ဧါ, မ့ၢ်ဘၣ်နလဲၤဒၣ်န့ၣ်တဂၤသ့ဧါ, ခိးနၤဖဲတၢ်လိၣ်လီၤနီၤ, ဖဲ, ကဲ, ပသရၣ်တဂၤအံၤကမၤစၢၤဝဲဒၣ်တနီၤက့ၤ တဲဝဲ, ကအံၤလီၤ, လဲၤတုၤနုာ်မၤတုၤနုာ်လီၤ, တၢ်ဆိၣ်ဂ့ၤဆိၣ်ဝါ, လၢပှၤလၢကဒိးန့ၢ်ဘၣ်ဝဲဒၣ်တၢ်မၤစၢၤအဂီၢ် တၢ်တဖၣ်အံၤ သ့ၣ်ဖူဝဲတဆံးဃီ, သ့ၣ်ဖူလီၤ သ့ၣ်ဖူ ခိၣ်စံၣ်ဆိလၢၤ, ပအိၣ်ခိးအိၣ်ဝါသရၣ်ဂၤလဲၤက့ၤ, ဖုသ့ၣ်ဖုသးနီတစဲးဖိ ကဲဒိယၤ, ကဲဖု, အဝဲ, တနံၤညါပထံၣ်လိာ်သးဒီးပသရၣ်သူၣ်ထံၣ်, အဝဲမၤစၢၤဝဲဒၣ် နတဲမၤစၢၤမတၤလဲၣ်ရၣ်, ညၣ်ဒၢ, ညၣ်ဒၢဒီးသိအံၤ ဟ့ၣ်နတၢ်သိဒုကိညါမုၢ်, ဝဲဒီးသိတခါ, သိတၢ်ပတီၢ်ထီမ့ၢ်မုၢ်နတၢ်အံၤ, ဖးထီၣ်စဲးဖိနီၤ, အဝဲကမၤစၢၤဝဲဒၣ် ဒိၣ်ဖုပှၢ်တဂၤ ယကိးမံၤတဘၣ်ဘၣ် ယတသ့ၣ်ညါဘၣ်, တန့ၣ်မး တၢ်ဖိဒီးယၤဘၣ်ဘၣ်, ပသရၣ်ဟ့ၣ်လီၤဝဲဒၣ်သိ, သိလၢအကိးထံဘၣ်ဆၣ်နာ်က့ဒီး အဝဲအကဲဒီဖးမး ဖးယကဲအံၤ, ဒီးထုးထီၣ်ကသ့ၣ်န့ၣ်လီၤ ယကအံၤ, သိအအိၣ်ဒၣ်ဒူၣ်ညါဒုးအီၣ်ဝဲဒၣ် ပသးလီၤ, ညါဒီးအဖျိၣ် 20, သိခံဖး ပှၤအယၤသံဒီးဟုသး, တၢ်လီၤလၢက့တဘျုးဘၣ်လံဒီးနတၢ်အံၤ, လၢက့ယဲၢ်ပီၢ်ကဒီး, အဝဲအံၤန့ၣ်ဒီးမ့ၢ်ဝဲဒၣ် ပသရၣ်စူၤထ့ၣ်, အဝဲဒၣ်ထံၣ်ဘၣ်ဝဲဒၣ် တၢ် ဒီဖိပၢ်တဒူၣ်န့ၣ်က့ၤ အဃိသတးဒီးန့ၣ်ဒီး အဝဲသ့ၣ်ညါဝဲဒၣ်လၢယကလဲၤ, အဝဲခွဲးတရူးယၤရၣ်ဧၢ တဲဝဲဒၣ်သးကမၤစၢၤက့ၤ တဲဝဲဒၣ်, အဃိသတးဒီးန့ၣ်ဒီး ဘၣ်စံးဘျုးစံးဖှိၣ်ပနၢ်ဒိၣ်မး, လၢနက့ၤစၢၤမၤစၢၤဒူၣ်ဖိထၢဖိတဒူၣ်အံၤနီၤ သရၣ်နီၤ, ကဲ, တၢ်ဘျုးလီၤ, สะพานบุญ สะพานบุญ ယထံၣ်လၢမဟါလံ တၢ်ဒုး, ယထံၣ်လၢမဟါလံက့ၤ, ဘၣ်ဒီးယဘၣ်မၤကၠီလီၤတၢ်တခါအံၤ, ပာ်လၢတၢ်လီၢ်ခံ ပာ်လၢတၢ်ကိးပူၤန့ၣ်လီၤ, မၤခဲကီးအဝဲဘၣ်ကၠီနၤဧၢ. ကဲရၣ်, မ့ၢ်ယၤန့ၣ်ဒံဆိဘၣ်ကၠီလီၤနီၤ, တၢ်ဘျုးဒိၣ်မး ကစၢ်ယွၤဆိၣ်ဂ့ၤဆိၣ်ဝါနီၤ, အိၣ်ဆူၣ်အိၣ်ချ့ရၣ်, ပကလဲၤကဒါဒီး မ့ၢ် နကျဲထိၣ်အိၣ်ကျိဝဲန့ၣ်လံ န့ၣ်လံ န့ၣ်လံ န့ၣ်လံ, เช็คดูเสร็จแล้วครับ ตั้งแต่เมื่อคืนละ 9 นาฬิกา 45 မိနစ် တ့ဝဲဒၣ်ဝံၤလံ, โอเค တၢ် ယွၤဆိၣ်ဂ့ၤ တၢ်ဘျုး. အဝဲအံၤ ပကိးမံၤလၢသဝီထိၣ်ကအိၣ်ကျိနီၤ ဖဲအပူၤကွံာ် မဟါန့ၣ် မူခိၣ်စူၤထံဒိၣ်လီၤဘျီ တိာ်သီၣ်တဲာ်, တိာ်သီၣ်တဲာ်က့ၤ မၤဘၣ်ဝဲဒၣ် ပှၤလ့ထီၣ်လ့လၢတသ့ဘၣ်တမီၢ်ညါန့ၣ်, ဖဲမနၤ ဖဲမနၤ 9 นาฬิกา 45 မိနစ် ပှၤဘၣ်မူဘၣ်ဒါဟဲဘှီဝဲဒၣ်ဒ်အံၤန့ၢ်သွါက့ၤလီၤနၤ တၢ်တတီၤအံၤလီၤအံၤ, လီၤသွီဝဲဒၣ်လၢအခိၣ်လၢန့ၢ်ပၤန့ၣ် နဘူၣ်ဝဲသ့ဧါ, မၤကွၢ်ကွၢ်န့ၣ်ယါ, မၤဂ့ၤထီၣ်က့ၤဝဲဒၣ်ဖၢမုၢ်လီၤ. တၢ်ဃိဒီးလ့ထီၣ်လ့လၢသ့လံ, အဝဲထိၣ်ကအိၣ်ကျိ ကဲ, ကနၣ်ဝဲလၢ breaking ဒီးမၤဘျၢထံ လၢက့ၤတုၤယဲလၢအချ့, တၢ်အုၣ်ကဲအံၤလၢခု, ဒီးအူဖီမုၢ်နၤဧၢ, ပသံအဖီမုၢ်နၤဧၢ, နနံၤကဝံၤဖိလၢအဃံလၤ, လါစိလၢကီၢ်အယံၤ, ဒီးအူဖီမုၢ်နၤဧၢ, ပသံအဖီမုၢ်နၤဧၢ, နနံၤကဝံၤဖိလၢအဃံလၤ, လါစိလၢကီၢ်အယံၤ, ဒီးအူဖီ နၤလူလူ, လီၤအဲၣ်ယပှၤသးဘိ, ယတီအူလူလူဖိ, ဖီဒ့ညါလူလူ, ဖီမုၢ်နၤလူလူ, လီၤအဲၣ်ယပှၤသးဘိ, ယတီအူဖီလူလူ ဖဲလၢကီၢ်ယံၤခါ, ဖဲလၢကီၢ်ယံၤခါ ယတီအူလူလူဖိ, အိၣ်ယဲဒီးနၤ ဖဲလၢကီၢ်ယံၤခါ, ဖဲလၢကီၢ်ယံၤခါ ယတီအူလူလူဖိ, ထံၣ်ဘၣ်ဝဲယဲဒၣ် နနံၤကမှံ နနံၤကမှံလၢအဃုလၢဝဲဒူၣ်, အဲၣ်ဒိးဟဲက့ၤယဲဒၣ်ဆူနအိၣ် ပှၤတချုးခံဝါန့ၣ် ပှၤဟီၣ်ကၢဒိၣ်တဲာ် တၢ်လၢတၢ်ဖံးတၢ်မၤမ့ၢ်အံၤ ဒီပုၢ်ဒီဝဲၢ်ဘၣ်မၤဒ်အံၤလီၤ, ဘၣ်မၤလၢတၢ်သူၣ်ဖှံသးညီလီၤ. OK OK, တၢ်တကုာ်ညါမၤကတၢၢ်ဆိကမိၣ်ထဲအံၤ ကဲ, ဟ့, ဒီးပလဲၤဘၣ်သ့ၣ်ဧါ ထံဒိၣ်လဲၣ်ဒီးအံၤ, ကမၣ်လၢကၠီဒီပုၢ်ဒီဝဲၢ်သ့ၣ်ဧၢ, မ့ၢ်ဖးယီၤယၤတၢ်အံၤ, ယီၤအါဘၣ်လီၤ, ပလဲၤခီလီၤပၠးကွၢ်တဂၤသ့နၤ, မ့ၢ်ပလဲၤဘၣ်ကဘူၣ်အံၤ, လဲၤခီလီၤပၠး, လဲၤခီလီၤပၠးကွၢ်ထံနီၤခု, ကဲ, ခီလီၤပၠးကွၢ်ထံ, လဲၤခီလီၤပၠးကွၢ်န့ၣ် တယာ်ဘၣ်လဲၣ်, ကတုၤမဲာ်တရံးက့လဲၣ်, ကတုၤဆှိကျိက့လဲၣ်အံၤ, ကွၢ်ပၠးကွၢ်ထံတၢ်တဘ့ၣ်လဲၤဆိလံခု, ဘၣ်နီတမံၤဘၣ်, ကွၢ်ပှၤတဂၤလဲၤဝဲဒၣ်မ့ၢ်ဘူၣ်ပလဲၤဘူးက့လီၤ, ဟ့ၣ်သုယီၤက့မုၢ်, OK OK, မ့ၢ်ယန့ၣ်ဒုး အေးအေးဆေးဆေးလီၤ, မ့ၢ်ယန့ၣ်ဒုး အေးအေးဆေးဆေးလီၤ ခီပ့ၤဆိအဲၣ်ဒံး လဲၤ ဝဲသ့ဒုးပလ့ၤသ့ယသုန့ၣ် မ့ၢ်တမီၢ်ဘျီဒုး နကါဒီးပကါဒီးထီမ့ၢ်တုၤသီၣ်သီကလီၤမုၢ်. အဝဲ နကွၢ်သူမွဲကျိပှဲၤပှဲၤ လၢန့ၣ်တပၤန့ၣ် ဒီပုၢ်ဒီဝဲၢ်ဧၢ, မူခိၣ်မ့ၢ်စူၤလၢပဟဲက့ၤတသ့ဘၣ်မ့ၢ်တၢ် နကွၢ်န့ၣ် နကွၢ်န့ၣ် ခိၣ်မ့ၢ်စူၤလဲၤလိာ်တကဲထီၣ်ဘၣ်. သူမွဲကျိတီတီယၤဝဲ ထံပှဲၤဖးအီၤဒီး သူမွဲကျိ မုၢ်တၢ် မုၢ်တၢ်လၢတၢ်လီၤတံၢ် လၢမဲာ်ကလၤ မၤဒိလၢမဲာ်ကလၤ လၢမဲာ်ကလၤလၢအကပၤန့ၣ် မၤလီၤကကၠိစဲး လၢန့ၣ် သရၣ်မုၣ်လါစ့ဖီမီၤတကါနီၤ ပလဲၤတၢ်နံၤညါအံၤ ပၣ်ဒီးသရၣ်မုၣ်လါစ့ဖီယဲ ကွဲလီၤသးဟဲ ဟဲတကီၢ် ကဲ ထံဒိၣ်ထီၣ်ကဒီးလံ ပုၢ်ဖိဝဲၢ်ဖိဧၢ, ပှၤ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 , ဖးန့ၢ်အဝဲ, ဖးန့ၢ်လီၤ ဖးန့ၢ်လီၤ, နံၣ်ယၤမူခိၣ်စူၤဖးန့ၢ်လီၤ. ကဲ, ဘၣ်ဒီးမ့ၢ်ကအိၣ်တီတီဒံးသ့ၣ်ညါဘၣ်, တၢ်အိၣ်လၢၤဘၣ် ဆိကမိၣ်တၢ်မဲာ်ညါဘၣ်ဒီးတအိၣ်ဘၣ် တၢ်သူမွဲကျိအိၣ်ဘူးဖဲလၢန့ၣ်အိၣ်လၢၤဘၣ်, မူခိၣ်ကလဲၤထံယိယိကလီၤ တမ့ၢ်သူမွဲထံဟဲဆီၣ်ထီၣ်လၢၤဘၣ်, တၢ်တီမ့ၢ်မ့ၢ်ယၤ, မ့ၢ်ဘၣ်နၢ်အီၤတ့ကျဲ ကဲဟးဂီၤလၢကၠီ ကဲ ဟဲတုၤလံ, ဟဲတုၤလံအံၤ ကစၢ်မံနီၤလံ အံၤတၢ်ဖိသၣ်, တၢ်ဖိသၣ်တဂၤအံၤ, ပၢ်လဲၤကၠီၤစၢၤတၢ်မုၢ်ကီး, ဖိခုကၠီၤလံ ဖိခုကၠီၤလံ, ပာ်လီၤဖဲတၢ်လီၢ်န့ၣ်ခု, တၢ်လီၢ်အံၤလီၤ, ယဆိကမိၣ်ကကျၢၤ, ပာ်လီၤမ့ၢ်ဘူးလၢတၢ်ခါကဲး, အဝဲအိၣ်ဒီး လၢသရၣ်မုၣ်တၢ်မး, လဲၤကးဝဲလၢသရၣ်မုၣ်တၢ်မး, တၢ်အိၣ်ဘၣ်ဘ့ၣ်ဘၣ်ဒီးတၢ်ကအိၣ်ဘၣ်ယဲၢ်စဲးဖိယဲၢ်, ပာ်လီၤဖဲန့ၣ်ဖီ အလၢအဝဲဂၤမး အဖိဘၣ်ယီၣ်ခံဂၤမး, ဖဲလဲၣ်ဂၤန့ၣ်, အတၢ်ဖိခွါဖိဂၤန့ၣ်, ဝံၤဒံခါ, တၢ်ဂၤအံၤလၢ ကဂၤဂီၤဂၤယၤ,